ဟါလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါယဟဲတုၤဒၣ်ဒီးလၢတံၤမီၤဒူဒီးမုၢ်ဂၤတူၢ်ဟဲအဒၢးတဘျီကဒီးလံ. ယတၢ်ဟဲတဘျီညါအံၤန့ၣ်နီၤ အဝဲဒၣ်ပှၤလၢ အသူၣ်ဂ့ၤအသးဝါသ့ၣ်တဖၣ်နီၤ တသးပ့ၤနီၣ်ဝဲဒၣ်မုၢ်ဂၤဒီးဖါတံၢ်ခံဂၤအံၤဘၣ်. ဘၣ်မတၤလဲၣ်ထံၣ်ဝဲဒၣ်လၢတၢ်ဂီၤမူပူၤန့ၣ်နီၤ သးကညီၤဘၣ်ဝဲဒၣ်. ဖဲယဟဲတ့န့ၢ်ဒၢးလၢညါတဘျီန့ၣ်နီၤ. အဃိသတးဒီးန့ၣ် တနံၤညါပဟဲကၠီၤန့ၢ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်နီၤ. ပှၤလၢအသူၣ်ဂ့ၤသးဝါလၢ အမၤစၢၤဝဲဒၣ်တၢ်အီၣ်ပှ့ၤတဘျီညါအံၤန့ၣ်နီၤ, တိခိၣ်တဂၤန့ၣ် ပကိးဝဲဒၣ်တံထံဃဲနီၤ ဒီးပှၤဟံၣ်ဖိဃီဖိ တၢ်လၢတံထံဃဲန့ၣ် အိၣ်ဝဲဒၣ်လၢဝ့ၢ်န့ၣ် ပကိးဝဲဒၣ်လၢ Phoenix နီၤ, လၢ state ခီန့ၣ် ပကိးလၢ Arizona လၢကီၢ်အမဲရကၤ. အဝဲဒၣ်ဆှၢဃီၤန့ၢ်ဝဲဒၣ်နတၢ်အီၣ်ပှ့ၤန့ၣ် 2 မၢ, မ့ၢ်ယဟဲပှ့ၤန့ၢ်နၤတၢ်အီၣ်န့ၣ် 2 မၢပှ့ၤ, ဝံၤဘျီန့ၣ်နီၤ ပှၤလၢအတ့န့ၢ်နဒၢးတဂၤအံၤ အဝဲဆှၢဃီၤကဒီးစ့ 1 မၢ မၢဟဲပှ့ၤန့ၢ်ကဒီးတၢ်အီၣ် အဃိသတးန့ၣ်ဒီး တၢ်အီၣ်ဒီးယပှ့ၤန့ၢ်နၤတနံၤညါအံၤန့ၣ် လီၤလၢဝဲဒၣ်စ့ 3 မၢပှ့ၤ လၢပှၤသူၣ်ဂ့ၤသးဝါခံဂၤနီၤ ဆှၢမၤစၢၤနသုန့ၣ်လီၤ. အဃိသတးဒီးန့ၣ်ဒီး ပစံးဘျုးစံးဖှိၣ်က့ၤ ပှၤခံဂၤအံၤဒိၣ်မး လၢအဝဲဒၣ်သူၣ်အိၣ်သးအိၣ်နၤ, ဒီးတၢ်လၢယပှ့ၤန့ၢ်နၤလၢတနံၤညါအံၤန့ၣ်နီၤ အိၣ်ဝဲဒၣ်ဟုသးနီၤ ညၣ်ဒၢ ဒီးကါသဲတဘိၣ်နီၤ ဒီးဆိမိၣ်ဒီးညၣ်ဃ့ဒီးသိ ဒီးအံသၣ်ဒီးဆီဒံၣ်နီၤ ဒီးညၣ်ကိၣ်က့ၤ အဃိသတးဒီးန့ၣ်ဒီး လီၤလၢဝဲဒၣ်စ့ 3 မၢပှ့ၤနီၤ လၢပတၢ်ပှ့ၤဒၣ် တၢ်တဘျီညါအံၤနီၤ. မ့ၢ်ဝံၤဘျီန့ၣ် တကးဒံးဘၣ်နီၤ အိၣ်တခါဒံး အဝဲ ပှၤလၢအသူၣ်ဂ့ၤသးဝါတဂၤကဒီး တဂၤဃီလၢအတ့န့ၢ်နဒၢးန့ၣ်လီၤ. တဂၤဃီလၢအတ့န့ၢ်နဒၢးလၢတပာ်ဖျါမံၤဘၣ်န့ၣ်နီၤ တၢ်တဂၤန့ၣ် အဝဲဒၣ် အိၣ်ဝဲဒၣ်ဝ့ၢ်ပကိးဒၣ်လၢ Harstad နီၤ လၢကီၢ်နီၣ်ဝ့ ပဒီပုၢ်ဝဲၢ်မုၣ်တဂၤန့ၣ်ဒီး အဝဲဒၣ် မ့ၢ်ဟဲဟ့ၣ်လီၤကဒီးနသု စ့ 2 မၢ တဲဝဲဒၣ် စ့ 2 မၢနီၤ 2 မၢအံၤန့ၣ်လၢ နကသူအီၣ်နီၤ လၢအဝဲဒၣ် ပှ့ၤအီၣ်ပှ့ၤအီတၢ် မသုမတၤ အဃိသတးဒီးန့ၣ်ဒီး ယဆိကမိၣ်သးလၢ စ့ 2 မၢဒီး ယကဘၣ်ဟ့ၣ်လီၤက့ၤလၢသုခံဂၤအံၤနီၤ အစုပူၤတဂၤဂၤ မ့ၢ်ဝံၤဘျီန့ၣ်ဒီး ဒ်သိးဒီးသုတအဲၣ်ဒိးဆံးလိာ်သးတဂ့ၤဒီး နီၤလိာ်သးတဂၤပှဲၤသိးသိးကန့ၣ်မ့ၢ်နီၤ. အဃိသတးဒီးန့ၣ် အဝဲန့ၣ်မ့ၢ်ဝဲဒၣ် ပှၤလၢအသူၣ်ဂ့ၤသးဝါနီၤ လၢအဆှၢမၤစၢၤန့ၢ်ဝဲဒၣ် နတၢ်အီၣ်ပှ့ၤနီၤ ပှၤလၢအတ့န့ၢ်နဒၢးတဂၤအံၤနီၤ ဆှၢန့ၢ်နၤတၢ်အီၣ်ပှ့ၤ 1 မၢ ဒီးတံထံဃဲ မၤစၢၤနၤ 2 မၢ တၢ်အီၣ်ပှ့ၤကဲဝဲ 3 မၢနီၤ မ့ၢ်ဘျီန့ၣ်ဒီး စ့ 2 မၢ လၢပဒီပုၢ်ဝဲၢ်မုၣ်လၢအတ့န့ၢ်နဒၢးတဂၤနီၤ. ကဲ အဝဲဒၣ်အံၤ ပကဟ့ၣ်လီၤက့ၤစ့လၢ တံစုပူၤလီၤ. က့ၤနီၤလီၤက့ၤသုသးနီၤ. ကဲ နကတိၤစံးဘျုးကွၢ်ပှၤလၢအမၤစၢၤနၤလၢတၢ်တနံၤညါစဲးဖိ, ကတိၤစံးဘျုးကွၢ်တၢ်စဲးဖိ. ဖိဒီးလံၤဒီး သရူးဝဲဒၣ်ဟဲမၤစၢၤဒ်ဒီးလီၤ, အိၣ်ကီအိၣ်ခိးမၤထီၣ်ထီမၤသ့အိၣ်, ဘ့ၣ်မုၢ်ကူၣ်ဖံး သူၣ်ဂ့ၤသးဝါ သူၣ်သးဘျၢသူၣ် အသးသ့ခဲလၢာ်, မ့ၢ်ဘၣ်န့ၢ်အိၣ်ဘၣ်မုာ်မၤဘၣ်ခုၣ်အီၣ်ဘၣ်ပဲမ့ၢ်ဘၣ်ယူၤကၢဘၣ်စူၤအီၣ်ဘၣ်, တမ့ၢ်လၢဝါထံလီၢ်ထံ လၢဝဲပကအိၣ်မူဆိးပၢၤဒီးမးဒီးဝါဒီးဖိဒီးလံၤ, ဒ်ဘၣ်ဟုသ့ဖိဘၣ်လံၤန့ၣ်, လၢယဖိလံၤ လၢယဖိဒိၣ်ကၢ်လံၤ, မိၢ်ပၢ်ဖံဖု ကိးဒူကိးဂၤ တဒ်လဲၣ်ဘၣ်တၢ်ဟးဂူာ်ဟးဂီၤန့ၣ်, ထူၣ်ဖျဲးထီၣ်ဝဲတၢ်ဒဲးဘးပူၤခဲလၢာ်, အဃိသတးဒီးသုကျဲ မ့ၢ် တၢ်ဘျုး အဝဲန့ၣ်မ့ၢ်ဝဲဒၣ်တံၤမီၤဒူ, တံၤမီၤဒူအတၢ်ဆၢဂ့ၤဆၢဝါ, ကဲ အဝဲဒၣ်ပကကတၢၢ်လံဧါ. တဘၣ်သးလၢ မုၢ်လီၤဖးလၢဖိဒီးလံၤဘၣ်, မ့ၢ်မ့ၢ်မ့ၢ် အိၣ်ဆူၣ်အိၣ်ချ့ဘၣ်သးလၢ မုၢ်လီၤဖးလီၤလၢ ပုၢ်ဖိဝဲၢ်ဖိ ဖိဒိၣ်ကၢ်လံၤကိးဒူကိးဂၤ အဲၣ်လိာ်သးဂ့ၤမး နီၢ်န့ၣ်လိာ်သး, ပၢ်တကးလၢ ပၢ်န့ၣ်လီၤ, ဟ့ၣ်လီၤ, ဟ့ၣ်လီၤသး ဟ့ၣ်လီၤသးတဂၤ, ကဲ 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 ပကမၤကတၢၢ်က့ၤ ပတၢ်ဂီၤမူထဲအံၤလီၤ. တၢ်ဘျုးလီၤ.